တဲမး, မံၤသၣ်ဂ့ၤ ပူၤဂဲၤတၢ်သ့ၣ်, ဒီပုၢ်ဝဲၢ်ကိးဂၤဒဲးသ့ၣ်, ဒီပုၢ်ဝဲၢ် စီၤဘံယၤကဟဲသိၣ်လိသုလၢ တၢ်ဘှီဝဲဒၣ်တၢ်သးဝံၣ်ဒီး တၢ်မၤဝဲဒၣ်တၢ်သးဝံၣ်ဒီး phone န့ၣ်လီၤ တဲကါ. ခဲခဲအံၤန့ၣ် ကဲ အဝဲ ကွၢ်လၢကီ အဝဲ သးပ့ၤနီၣ်ကရီလံ ကတဲဒၣ်မတၤလဲၣ်. Okay နံၤလၢအဂ့ၤ ဟါလၢအဂ့ၤ မိၢ်ပၢ်ပုၢ်ဝဲၢ် တံၤဖိသကိးဖိခဲလၢာ်ခဲဆ့လၢကွၢ်ဘၣ်ယ video တဖျၢၣ်အံၤ နမ့ၢ်အဲၣ်ဒိးသ့ၣ်ညါလၢတၢ်မၤတၢ်သးဝံၣ်ဒီး phone န့ၣ် မၤဒ်လဲၣ်န့ၣ် တဟါညါအံၤ နထံၣ်ဘၣ် video တဖျၢၣ်အံၤ နဘၣ်ဆိၣ်ဂ့ၤလံနီၤ. အဃိန့ၣ်န့ၣ် ကွၢ်လၢအံၤ ဒဲဒဲဒဲ နကထံၣ်ဘၣ်လံာ်တဘ့ၣ် ထိၣ်ဒဲးဘိတဘိလၢ phone တဖျၢၣ်လၢနါယၤ ဒီးယဖှဲးစံဃ့နီၤ. နံၤလၢအဂ့ၤ, ယဆိၣ်ဂ့ၤ, မၤန့ၢ်အီၣ်ကဲ, မၤန့ၢ်အီၣ်ကဲ, ပူၤဒံပူၤဒါ, ပူၤဒံပူၤဒါ ကဲဘၣ်လံ ဟဲကၠီ, ယကစၢ်ကကျဲၤက့ၤလီၤ, ဟဲကၠီ, ကလီၤတဲာ်, Okay နီၤ မ့ၢ်အဲၣ်ဒိး အဝဲအဲၣ်ဒိးသ့ၣ်ညါဘၣ်ဃးလၢ ပှၤအဲၣ်ဒိးသ့ၣ်ညါဘၣ်ဃးလၢမၤတၢ်သးဝံၣ်လၢ phone န့ၣ် ပှၤသံကွၢ်ယၤဖးယံာ်လံ, ဝဲကဲသိးဒီး comment တဖျၢၣ်အံၤ ဝဲကးဝဲဖးယံာ် အဲၣ်ဒိးသ့ၣ်ညါဘၣ်မး အဃိန့ၣ်န့ၣ် ယက စံးဆၢအီၤလၢတနံၤညါအံၤ ဘၣ်ဃးလၢတၢ်မၤတၢ်သးဝံၣ်လၢ phone န့ၣ် မၤဒ်လဲၣ်န့ၣ် ဟဲကွၢ် ကၠီကဒီနၤနံၤတဂ့ၤ, ခဲအံၤန့ၣ် ယဆိကမိၣ်လၢတၢ်ဆၢကတီၢ်ဘၣ်လံမး လၢယကတဲပၠးနသု, ကဲသးယလၢယတဲန့ၣ်ဧါ အဝဲကဲသးမၤတၢ်သးဝံၣ်လၢ phone န့ၣ် phone တခါလီၤနီၤ, phone တခါန့ၣ် နမၤတၢ်သးဝံၣ်အ့စ့လီၤ အဃိန့ၣ် ယကသးဝံၣ်ပၠးနၤ ယကပၠးနၤနီၤ, အဃိန့ၣ်ဒီး အဝဲ ယမၤ camera man တဂၤအံၤ ယသးစီ ယကဃုတၢ်လီၢ်လၢအဂ့ၤကဲးဝဲ ဝဲမၢဖိသၣ်တဂၤဖီၣ်တကျၢၤ, အဃိန့ၣ်န့ၣ် application လၢနကဘၣ်သူအီၤန့ၣ် ကကွၢ်လၢနီၤ အဝဲကဲသးယ phone န့ၣ် phone ธรรมดาလီၤနီၤ, အဝဲ ပှၤသံပှၤစးယၤတဂၤန့ၣ် နသူဝဲဒၣ် phone မတၤတဂၤမညီလဲၣ်, phone Android နီၤ 2019 phone အဝဲ Huawei ธรรมดาဖိလီၤနီၤ, ယ phone မးဟးဂီၤလံခဲအံၤ ယကပၠးနၤနီၤ ဟးဂီၤန့ၣ်သ့ၣ်အသူသ့ဒံး, အဒ်အကျၢၢ်ဃံ ကလဲ battery တဘျီလံနီၤ, အဃိန့ၣ်န့ၣ် အဝဲ ธรรมดาဖိလီၤ ယနကမၤတၢ်သးဝံၣ်န့ၣ် တလိၣ်ဒိၣ်ထီၣ်ထီနီတမံၤဘၣ် နသ့ၣ်တမံၤလၢ နကဘၣ်အိၣ်ဒီးနတၢ်ကျဲးစၢး နါယၤနီၤ နါယၤ ธรรมดาဖိလီၤ နါယၤယိယိလီၤ, နသ့ၣ် နဘၣ်အိၣ်လၢ ความสามารถ မးလၢယကဲသိးန့ၣ် ความสามารถ လၢ တၢ်မၤတၢ်သးဝံၣ်တကပၤန့ၣ်နီၤ တၢ်သးဝံၣ်အဖျၢၣ်န့ၣ် ပှၤကဘၣ်စဲးမး, အလီၢ်အရ့တဒိၣ်ဘၣ်လၢနတၢ်သးဝံၣ်န့ၣ် ကဘၣ်မုာ်ကဘၣ် တလိၣ်ဘၣ် အဓိကန့ၣ်လၢ နကဘၣ်ကွဲးတၢ်သးဝံၣ်န့ၣ် ပှၤကစဲးမး ပှၤကကဲလိာ်သးဒီးပှၤတၢ်တူၢ်ဘၣ်နီၤ, အဃိန့ၣ်ဒီး တလိၣ်ဘၣ်စ့ၢ်ကီးလၢ studio ဒိၣ်ဒိၣ်ထီထီဘၣ် နကလုၢ်တမုာ်ဘၣ်စ့ၢ်ကီးလၢအရေးတကြီးဘၣ်, အိၣ်ဝဲအိၣ်ဒီး application လၢအမၤမုာ်ဒီးက့ၤ နကလုၢ်န့ၣ်အိၣ်ဝဲဒၣ်နီၤ အဃိန့ၣ်န့ၣ် ကွၢ်ဖဲ ယကပၠးနီၤ ဆိဆိန့ၣ် နကဘၣ် download ဝဲဒၣ် ဘၣ်သ့ၣ်ကအိၣ်လၢကဒါသ့ၣ်ညါဘၣ်နီၤ အံၤ application ဒ်တဲသိးန့ၣ် KineMaster တၢ်ပျုၢ်ယၤအံၤ တၢ်ပျုၢ်အံၤ KineMaster တၢ်ပျုၢ်အံၤန့ၣ် ကဲသး နမၤတၢ်သးဝံၣ်ဝံၤန့ၣ် နဟဲက့ၤဘှီက့ၤဖဲမး, နဟဲက့ၤဘှီက့ၤ သီထီဒီးဆံကၢဝါဝါဖိန့ၣ် တၢ်သးဝံၣ် ကဲသးနဘၣ် ကဲထီၣ်ယမၤတၢ်သးဝံၣ်အံၤ တၢ်တဆၢအံၤ ကဲထီၣ်တဆၢအံၤန့ၣ် နကထီထီၣ်န့ၣ်မး အဝဲတၢ်ဘှီက့ၤ video နီၤ ကွၢ်သးလၢ ကဲ ခဲန့ၣ် အဝဲယၤန့ၣ်လီၤမး နဘှီ နဟဲက့ၤဘှီက့ၤလၢန phone လီၤဒ်န့ၣ် အဝဲယၤန့ၣ်လီၤ တတၢၢ်န့ၣ် နကမၤယဲလၢနဘၣ်ကူဝဲဒၣ် တၢ် KineMaster တခါ ဒီးအဝဲ တၢ်ခါအံၤမး အဝဲတၢ်ကူ တၢ်ကလုၢ်တခါအံၤက့လီၤလီၤနီၤ ဖး ဖဲန့ၣ်ကန့ၣ် ကဟဲထီၣ်ဝဲဒၣ်ယဲအံၤမး မ့ၢ်ဝဲမၤလၢနါစၢ် နါစၢ်နီၤ ဝံၤလီၤန့ၣ် တၢ်သးဝံၣ်န့ၣ် အထဲန့ၣ်လၢယဃုဘၣ်စၢၤနီၤ ယဃုဘၣ်စၢၤအဃိန့ၣ် ဝဲ ယလဲၤက့လၢ Play ဟီဒီး အဝဲန့ၣ်နီၤဆိကလၢနီၢ်ခံန့ၣ်လီၤ. အဝဲဒၣ် တၢ်သးဝံၣ်န့ၣ် ယဲတဃုပာ်စၢၤဘၣ်န့ၣ် ကဲယကမၤပျးနၤလၢအခီၣ်ထံးနီၤ. နမၤလၢအခီၣ်ထံးန့ၣ် တတၢၢ်န့ၣ် အဝဲနမ့ၢ်နုာ်လီၤ application န့ၣ် ကအိၣ်ဝဲဒၣ်ယဲအံၤ ယကသိၣ်လိသုတၢ်သးဝံၣ်န့ၣ် မၤယဲအံၤ. အဝဲညီညီဖိလီၤ နကဲသ့ၣ်ဘံၣ်အတၢ်ဒ့န့ၣ် နဘၣ်ဃုလၢ YouTube ပူၤ, နဃုလၢ YouTube ဝံၤဘျီန့ၣ် နဟဲက့ၤဒီး နဟဲက့ၤဒီးထၢနုာ်လၢန phone ပူၤနီၤ. နကူလၢ video ပူၤ, နမ့ၢ်ကူလၢ video ညီ နကူလၢ video ဒီးနမၤက့ၤတၢ်ဖျၢၣ်မးအံၤ, ကူလၢ video ဒီးနမၤက့ၤတၢ်ဖျၢၣ် ကဲလၢ MP3 မး, video MP3 နီၤ, ဘၣ်ဆီ ဆီတလဲကလဲ MP3 နီၤ. ယဲသိးယဲဆီတလဲပာ်စၢၤဝံၤလံအဃိန့ၣ်န့ၣ် က့လီၤတၢ်ဖျၢၣ်အံၤ, တၢ်ဖျၢၣ်အံၤဘျီန့ၣ် ထဲတၢၢ်န့ၣ် ဟဲပီၢ်သးယဲမး က့လီၤလၢ share အိၣ်ခးလၢတၢ်ဖီခိၣ်တတီၤအံၤနီၤ. ဖး အန့ၣ်ဝံၤတတဲာ်ဒီး နကဘၣ်က့လီၤတၢ်သးကံၢ်ခါအံၤနီၤ, ဒီးတၢ်ဖးလၢ်ကတၢၢ်ခါအံၤန့ၣ် ကိညါကဲ တၢ်ခါသ့ၣ် တၢ်ခါသ့ၣ် တၢ်ခါအံၤန့ၣ် ဒိလီၤ video မး နသးဝံၣ်ဒီးနကွၢ်လီၤက့ၤကစၢ်ဂီၤ, နကွၢ်လီၤက့ၤကစၢ်ဂီၤမး, ယကပျးနၤနီၤ, အဝဲခဲကဲန့ၣ် နမ့ၢ်အဲၣ်ဒိးသးဝံၣ်တၢ်န့ၣ် နဃုလီၤကစၢ်ဂီၤနီၤ ယကမၤပျးနၤ, က့လီၤတၢ်ဖျၢၣ်အံၤ ဝံၤဘျီန့ၣ် အဝဲလၢဖးလၢ်ခါအံၤနီၤ, ဖးလၢ်ခါအံၤဘျီန့ၣ် နဃုတၢ်သးဝံၣ်န့ၣ် ကဟဲထီၣ်ကဲ photo နနီၤတဟဲထီၣ်ကဲဘၣ်နီၤ, အိၣ် ဘၣ်က့လၢမံသဲဘိအံၤ, မံသဲဘိန့ၣ်ဃုဒီး music, က့လီၤလၢ music, music ဝံၤန့ၣ် တၢ်သးဝံၣ်အထဲန့ၣ် ကအိၣ်ဟဲထီၣ်လီၤနီၤ, တၢ်သးဝံၣ်အထဲန့ၣ် ကဟဲထီၣ်လီၤ, ဟဲထီၣ်ဝံၤဘျီန့ၣ် နဘၣ်စံၣ်လီၤဖဲ န့ၣ်တၢ်သးဝံၣ် ကဲမး နကနၣ်စီၤန့ၣ် ကဲဒီးအံၤတခါအံၤ alright နမ့ၢ်အဲၣ်ဒိးလိၣ်တၢ်ဒ့ဟါန့ၣ်, န alright ဘျီန့ၣ် တၢ်ဒ့န့ၣ်ဟဲလံနီၤ, တၢ်ဒ့ဟဲလံဘျီန့ၣ် နကဘၣ် ယကသးဝံၣ် တၢ်ဒ့ဟဲနုာ်လီၤလံဘျီန့ၣ် ဟဲန့ၣ်နစးထီၣ်သးဝံၣ်သ့လီၤနီၤ, စးထီၣ်သးဝံၣ်န့ၣ် နဘၣ်မၤလီၤနၢ်ကး, ဘၣ်မၤလီၤနၢ်ကး, ဆၢနုာ်လီၤ hello, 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 သီၣ်, အသီၣ်လၢ phone မး အသီၣ်လၢနၢ်ကးမး, အဃိန့ၣ် ယကသးဝံၣ်ပျးနၤတစဲးနီၤ, အဃိန့ၣ် ဝဲ တၢ်သးဝံၣ်ဖျၢၣ်န့ၣ် ယကွဲးဝံၤလံနီၤ, တၢ်သးဝံၣ်န့ၣ် အ့ၣ်လီၤမၢ်ပံဒီး မၤလၢခီၣ်ထံး video ကူတၢ်ခါအံၤ, တၢ်ဖျါခါအံၤ, လၢမံသဲဘိ, လၢတၢ်တခါအံၤ, လၢန့ၣ်ဃုဝဲဒၣ်ဘံၣ်လၢနစဲး, ကဘၣ်အိၣ်ဘၣ်စၢၤနီၤ music video လၢန အဝဲတၢ်ဒ့န့ၣ် ကဘၣ်အိၣ်ဘၣ်စၢၤလၢန phone ပူၤနီၤ. ကဲ မၤမၤလၢအစးထီၣ် သးဝံၣ်လီၤနီၤ. ပှၤမုၢ်ကနီၤဒီးတၢ်ဂ့ၢ်ဒ်သိးနၤ, ယမ့ၢ်ဘၣ်ဃုဟီၣ်ခိၣ်အံၤ ယဃုတဘၣ်. ပှၤမုၢ်ကနီၤဒီးတၢ်ဂ့ၢ်ဒ်သိးနၤ, နမ့ၢ်သ့ၣ်ညါနသးကဒိယၤစ့ယၤ. အါ ကလံၤတံၢ်ဘဲ, သးဝံၣ်ဒီးအါယၤ, သးဝံၣ်ဒီးအစ့တဘ့ၣ်နီတစဲးဘၣ်, ဝဲ နၤဒ့, ကဲသး နသးဝံၣ်ဒီးနကလုၢ်တမုာ်ဘၣ်န့ၣ်သ့ၣ် စဲးထဲန့ၣ်နၤလၢအဝံၤလီၤနီၤ. အသီၣ်လၢယနၢ်ကၠါပူၤလီၤနီၤ. ခီဒံး, စ့ကမၤပျးနၤနီၤ, လၢတၢ်ဂီၤပူၤသ့ၣ်လၢဖျါ, အကဲန့ၣ် တကဲဒၣ်နဒိလီၤနကွၢ်လီၤလၢကစၢ်ဂီၤနီၤ, သးဝဲန့ၣ်နံၣ်တဟါန့ၣ်ဝံၤလံန့ၣ် နကဲသ့ၣ် နမ့ၢ်သးဝံၣ်အနီၢ်ကီၢ်န့ၣ် တမ့ၢ်လၢနမၤလၢ video ခါအံၤဘၣ်နီၤ, video ခါအံၤန့ၣ် ကဲသးဝဲဒၣ် တဘျီတခီၣ်မးနဘၣ်မၤလီၤ, နမၤလိာ်ကွဲသ့, video ခါအံၤယတသူနီတဘျီဘၣ်, ကဲသးနဘၣ်သူလၢခါအံၤမး, တၢ်ဖီလာ်ကတၢၢ်ခါအံၤ, ဘျီဒီးတၢ်ခါအံၤ, ဘျီဒီးလၢဖီလာ်ကတၢၢ်ခါအံၤ, ဝံၤဘျီန့ၣ် ဃုဝဲဒၣ်တၢ်ဒ့, တၢ်သးဝံၣ် တဆၢဆၢလၢနစဲးနီၤ. ယသးဝံၣ်န့ၣ် နမ့ၢ်ကနၣ်န့ၣ် ကနၣ်န့ၣ် နကဲနသးဝံၣ်သ့ နာ်သ့ၣ် အဝဲတရှဲဘၣ်မး နကတအိၣ်ဘၣ်တခါအံၤန့ၣ် ယဲလီၤဖျါကဲ ယကသးယစၢ်ဝဲ ယလၢနကတပာ်ဘၣ်နီၤ တန့ၢ်ဘၣ် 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 ကဲသးနကတပာ်ဘၣ်န့ၣ် နမ့ၢ်ဝဲ play လီၤန့ၣ်မး အဝဲတခါအံၤ နမ့ၢ်စးထီၣ်သးဝံၣ် နဘၣ်ကဲတၢ်ဂီၤတိၢ်နီၤ တၢ်ဂီၤတိၢ် နမ့ၢ်စံၣ်လီၤန့ၣ် ကဲသး အဝဲ တန့ၢ်ဘၣ် နကတပာ်ဘၣ်အဃိန့ၣ်မး အဝဲနကမ့ၢ်ပာ်န့ၣ် အသီလၢနနကအပူၤနီၤ အဃိန့ၣ်ရှဲရှဲဖိလီၤ ကဲ ပဟ့ၣ်တၢ်ဒိ ပသုးလီၤတၢ်ကလုၢ်သ့န့ၣ်မး ပသုးလီၤတၢ်ကလုၢ်န့ၣ်ဝံၤန့ၣ် အဝဲနကလုၢ်န့ၣ်ကထီၣ်ဖဲမးအံၤ လၢကွၢ်လၢတၢ်ခါအံၤ နကလုၢ်န့ၣ်ကထီၣ်ဖဲအံၤ ကထီၣ်ဖဲအံၤန့ၣ်န့ၣ် ကထီၣ်ဖဲအံၤန့ၣ် တၢ်ခါအံၤန့ၣ် နဘၣ်ဘှီက့ၤန့ၣ် နဘၣ်စံၣ်လၢ နဘှီက့ၤနကလုၢ်မး ဘျီနဘၣ်ဆဲးဒံးမး အဃိသတးနသးဝံၣ်ဝံၤန့ၣ် တၢ်ခါအံၤန့ၣ်မး အချ့အကရုၢ်မး အိၣ်ဒံး အချ့အကရုၢ်န့ၣ် ယဲဒၣ်ဒီးနသးဝံၣ်ဒီးဘၣ်ဘှီန့ၣ် တကးဒီးတၢ်ဒ့ဘၣ်ညါ တၢ်ခါအံၤနဘၣ်ပာ်က့ၤလၢတၢ်မဲာ်ညါန့ၣ် မၤဆဲးက့ၤလၢ ဆဲးက့ၤ ယဲန့ၣ်လီၤ နဆဲးဖဲ 50 န့ၣ် နသးဝံၣ်ဒီးဝံၤန့ၣ် နဆဲးဖဲ 50 န့ၣ် ကဲပီလီၤနီၤ phone တနီၤနီၤဒ်သ့ၣ်ညါဘၣ် နကယ phone ဒ် 50 နဆဲးဖဲ 50 န့ၣ်မး နသးဝံၣ်ဘၣ် အဝဲကဲလိာ်သးဒီးတၢ်ဒ့ ဘၣ်ဒါလီၤနီၤ အဃိန့ၣ်န့ၣ် ဝံၤဘျီန့ၣ် နကလုၢ်တခါလၢနသးဝံၣ်ဝံၤအံၤန့ၣ် နမ့ၢ်အဲၣ်ဒိးဘှီက့ၤန့ၣ် နက့ၤလီၤလၢအဖီခိၣ်အတၢၢ်ယၤနီၤ ဒ်အံၤ နသးဝံၣ်လၢ rapper အကလုၢ်ယၤ နသးဝံၣ်လၢယိယိကလုၢ်ယၤ နဒီးအံၤ အိၣ်ဝဲဒၣ်ယဲၢ်ခါနီၤ အံၤတခါအံၤ နခဲလၢာ်လီၤ လၢနဆဲးလၢနကဲန့ၣ် သီၣ်မုာ်ဘၣ်န့ၣ် နဃုဒီးဝံၤလီၤ အသ့စဲးဒ်ပတဲနၤတဘၣ်ဘၣ် နကဲသ့ၣ် အဝဲ auto tune မးတခါအံၤ auto tune တၢ်မၤမုာ်ဒီးကလုၢ်မး အံၤ တၢ်ဖီလာ်ကတၢၢ်ခါအံၤနီၤ နသ့ၣ်ကလုၢ်တၢ်ဖီလာ်ကတၢၢ်ခါအံၤန့ၣ် လီၤထးတၢ်မၤမုာ်ဒီးကလုၢ် 90 ယအဲၣ်သူန့ၣ် ဘၣ်သူ 60 သ့ၣ် 70 သ့ၣ်လီၤမး အဝဲနမ့ၢ်သူအါလၢသီၣ်လၢစဲးကနၣ်တမုာ်ဘၣ် အဃိန့ၣ် နမ့ၢ်သူဝဲဒၣ်ဖဲ 60 70 န့ၣ်သီၣ် နမ့ၢ်သူနီၢ်စဲးဘၣ်န့ၣ် နကလုၢ်ဟီဒီး auto tune တဘၣ်ဘၣ်ဒီးကနၣ်တမုာ်ဘၣ်နီၤ အဝဲ နကဲစဒီဒီဘီညါ တမၤ auto tune ဘၣ် ကလုၢ်တမုာ်ဘၣ် ပတၢ်တအိၣ်ကနၣ်နတၢ်သးဝံၣ်ဘၣ် အဃိန့ၣ် နမ့ၢ်မၤဖဲဒၣ် 60 70 န့ၣ်ဘၣ်လီၤ 60 70 န့ၣ် ဘၣ်ဒါလီၤမးနီၤ ပှၤလၢကလုၢ်မုာ်ပာ်စၢၤလံဟီန့ၣ် 50 န့ၣ်ဘၣ်လီၤ အဃိန့ၣ်န့ၣ် ယပျးနၤလၢ application တဖျၢၣ်နီၤ အဃိန့ၣ်န့ၣ် မ့ၢ်သးအိၣ်သးဝံၣ်ဒီးန့ၣ် ညီဖိလီၤတဲနၤတကိးဘၣ် အဃိန့ၣ်ဒီး အဝဲန့ၣ်မ့ၢ်ဒၣ်စီၤဘ့ယၤ အတၢ်ဟ့ၣ်စုနဲၣ်ကျဲ ဟ့ၣ်ကူၣ်ဟ့ၣ်ဖးဝဲဒၣ်နသု လၢအဝဲ တနီၤနီၤလၢ studio တအိၣ်ဘၣ် လဲၤလၢ studio တန့ၢ်ဘၣ် ကလုၢ်န့ၣ်လိၣ်ဘၣ် ကလုၢ်န့ၣ်လိၣ်မုာ်ဘၣ်ညါဘၣ် နကဲလိၣ်လၢပှၤညီန့ၣ် လံလါဖျဲးမး လိၣ်လၢပှၤညီန့ၣ် တၢ်ကျဲးစၢးအိၣ်လီၤ ကျဲးစၢးမ့ၢ်န့ၣ် နမၤတၢ်ခဲလၢာ်န့ၣ် အီၣ်ဘၣ်လီၤထီၣ်ထီလီၤနီၤ အဃိန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ နအဲၣ်ဒိးကူဟါန့ၣ် ကူလၢ အဲၣ်ဒိးတၢ်ဒ့ဟါန့ၣ် ကူလၢ YouTube နကဲနကွၢ် နမ့ၢ်မၤ YouTube လၢ အဝဲကန့ၢ်ဘၣ်ဒီးစ့ဟါန့ၣ် တၢ်ဒ့န့ၣ် နကစၢ်ဒ့ နကစၢ်မ့ၢ်ပှၤန့ၢ်မုၢ်ပှၤဒ့န့ၢ်နၤန့ၣ် သးဒီးနက့ၤသးဝံၣ်လၢ application တဖျၢၣ်အံၤနီၤ အဃိန့ၣ် ယသိၣ်လိနသုအအံၤန့ၣ် ဆိကမိၣ်ဒုး တနီၤနီၤဒုး အသ့စဲးဒုးတမ့ၢ်ဒံးဘၣ်မး အအိၣ်ဒံးတပတီၢ်ခံပတီၢ်ဒံး နတၢ်သးဝံၣ်ခဲနမၤ ခဲအံၤမ့ၢ်ဘၣ်န့ၣ် အီၣ်ကလီလံ လၢနဟဲက့ၤဘှီက့ၤ video န့ၣ် နဘှီက့ၤဖဲအံၤ နအဲၣ်ဒိးလိၣ်တၢ်ဂီၤမူဘျီလၢ နအဲၣ်ဒိးတီၢ်လီၤနဖိသၣ်မုၣ်ဂီၤဧါ နအဲၣ်ဒိးမုၢ်အဖါတံၢ်ဧါ မတၤန့ၣ်ခဲလၢာ်လီၤ တၢ်သီၣ်ဂီၤတခါအံၤနီၤ နဟဲက့ၤပာ်လီၤက့ၤဖဲအံၤ အဃိန့ၣ်မ့ၢ်တၢ် ခံ video တခါဒီး ကတၢၢ်ဝဲဖဲအံၤလီၤ. အဃိန့ၣ် okay သုမ့ၢ်ကဲဒီး ကိး like ကိး share ကိး subscribe န့ၢ်ယ YouTube channel တဖျၢၣ်အံၤစ့ၢ်နီၤ. အဃိန့ၣ် ယစးထီၣ်မၤက့ၤ YouTube channel အံၤန့ၣ် ဒ်သိးသိးဒီး အဝဲကဲသး ယကမၤလီၤတံၢ်လီၤဆဲးလီၤ လၢညါဟါယမၤဒ် တကဲထီၣ်ဘၣ် တအီၣ်ဘၣ်ဘၣ်နီၤ ကဲသးအဝဲ YouTube န့ၣ် အဖျးကွံာ်ဝဲဒၣ် အဝဲ AdSense နီၤ AdSense တနီၤနီၤ AdSense နၢ်တပၢၢ်ဘၣ် ထါပာ်ဒီး ယစံးဘၣ် YouTube ဖျးဒီး YouTube ဖျးလီၤနီၤ follow ကလၢ channel အသိးဒီး သုမ့ၢ်ထံၣ်ဒီး သုမ့ၢ်ထံၣ် video ဖျၢၣ် မ့ၢ်ကဲဘျုးဒီး ကိး like ကိး share ဟ့ၣ်ဂံၢ်ဟ့ၣ်ဘါ တၢ်ဘျုး.